ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယၤဒီးဖုသီသံး ပဟံးန့ၢ်က့ၤတၢ်ဆၢကတီၢ်ဒီးပအဲၣ်ဒိးပာ်ဖျါထီၣ်က့ၤ ပှၤကညီ ပှၤတကလုာ်တကလုာ်န့ၣ်အိၣ်ဒီးအဝံ, အဃိဒီးပှၤကညီအဝံအမီၢ်လၢအကတိၤတ့ၢ်တၢ်လၢပှၤကညီအဂီၢ်သ့ၣ်တဖၣ်န့ၣ်ဒီး လၢထီၣ်ပှဲၤထီၣ်ဆံးအါလံလဲၣ်, ဒီးတလၢထီၣ်ပှဲၤထီၣ်ဒ်ဆံးအါလဲၣ်, ဒီးပနၢ်ပၢၢ်လံအီၤဆံးအါလဲၣ်, ပနၢ်ပၢၢ် ပနၢ်တပၢၢ်ဒံးအီၤဆံးအါလဲၣ်. အဃိဒီးတဟါညါအံၤပအိၣ်ဒီး ဝံတဂၤ, ဝံတဂၤအံၤဟီန့ၣ်ဒီးပ တတဲအဝဲဒၣ်ဖုသီသံး ကတဲပၠးန့ၢ်ပှၤ မ့ၢ်ဝံမတၤမတၤဟီဒီး အဝဲ လၢတၢ်ဖးလံာ်ဖးလဲၢ်အတၢ်အိၣ်ဟီဒီး ခီဖျိမံၤဝဲတအိၣ်ဟီဒီး ပက့ၤလီၤတၢ်ဆၢကတီၢ် ဖုသီသံးအစုလၢလၢပှဲၤပှဲၤလီၤ. အဃိန့ၣ်ဒီး တချုးဒံးလၢတၢ်တဟါညါပတၢ်ဂ့ၢ်မိၢ်ပှၢ်ဒီး ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဘၣ်မနုၤ ပှၤကညီလၢပျၢၤန့ၣ်ဒီး ဒိကနၣ်ဒၣ်ဝံအကလုာ်, ပှၤလၢပျၢၤန့ၣ်ကိးဂၤဒဲးလီၤ ကနၣ်ဒၣ်ဝံအကလုာ်ဒီးမၤဝဲဒၣ် မၤထွဲဝဲဒၣ်, ဒီးပမ့ၢ်ကွၢ်လၢလံာ်စီဆှံအပူၤနာ်က့ ပှၤမၤထွဲဝံအကလုာ်, အဃိဒီးဝဲပပှၤကညီန့ၣ် ပအိၣ်စ့ၢ်ကီးဒီးပဝံပမီၢ်လၢအကတိၤတၢ်ဒီးပပှၤကညီအဃိန့ၣ်ဒီး တဟါညါအံၤပအိၣ်ဒီးပဖုသီသံး လၢကတဲပၠးန့ၢ်ပှၤဝံအါဂၤ ဒီးဝံအဂၤ 60 70 ယါန့ၣ် အဃိန့ၣ်ဒီး တၢ်ကတိၤဒ်ကအိၣ်ဝဲအါဂီၢ်ဂီၢ်လီၤ လၢပပှၤကညီဖိအဂီၢ်. အဃိန့ၣ်ဒီး တချုးဒံးလၢပလဲၤလၢတၢ်နၢ်ဟူသကိးဝံကလုၢ်ကထါလၢပပှၤကညီအဂီၢ်ဒံးဘၣ်န့ၣ်ဒီး ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲဒုးယဆိကမိၣ်သးပဖုသီသံးဒုးကတဲာ်ကတီၤသးလၢလၢပှဲၤပှဲၤလံ အဃိန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်ဆိကတၢၢ်တမံၤဒီး ပသးအိၣ်ဆၢဂ့ၤဆၢဝါဘၣ်ပဖိပလံၤ ပှၤသူၣ်ဘီၣ်သးစၢ် ဒီးပခိၣ်ပနၢ် ပှၤသူၣ်က့သးပှၢ် ဒီးသရၣ်သမါဒီးပှၤကူၣ်ဘၣ်ကူၣ်သ့ခဲလၢာ်ဒီးမုၣ်ဒီးခွါ ပပာ်လုၢ်ပာ်ပှ့ၤကိးဂၤဒဲးလၢအပတီၢ်လီၤ. ပသူန့ၢ်တူၢ်ကျဲတဘိ ဆီဘီန့ၢ်တူၢ်ကျဲတဘိ အဃိန့ၣ် ပှၤလၢအသူတၢ်သ့န့ၣ် သ့ၣ်ကံၣ်န့ၣ်သူဝဲသ့လီၤ. သ့ၣ်လိၣ်န့ၣ်သူဝဲသ့လီၤ. သ့ၣ်လၣ်န့ၣ်သူဝဲသ့လီၤ. သ့ၣ်ဒ့န့ၣ်သူဝဲသ့ သူသ့ကလၢာ်လီၤ. သ့ၣ်ဖူဃးဒၣ်လဲာ်သူအီၤသ့နီၤ. အဃိန့ၣ် ဒ်န့ၣ်အသိးဒီးလိၣ်လၢပသူတၢ်ကဘၣ်သ့ ဒီးတဟါအံၤန့ၣ် ဖုတတဲတၢ်ဂ့ၢ်တၢ်ကျိၤ အဂုၤအဂၤလၢလီၤတံၢ်လီၤဆဲးလၢဘၣ်ဒိပှၤဂၤသူၣ်သးတမံၤဘၣ်. မ့မ့ၢ်တခီန့ၣ်ဒီး ဒ်ဖုတၢ်ဃုသ့ၣ်ညါဒီး ဒ်ပမ့ၢ်ပှၤတကလုာ်အသိးန့ၣ်ဒီး ပှၤကိးကလုာ်ဒဲးအိၣ်ဒီးအတၢ်စံၣ်စိၤတဲစိၤ, ပှၤကိးကလုာ်ဒဲးအိၣ်ဒီးအဝံအမီၢ်ဧိၤ, အဃိန့ၣ်ဒီး ပှၤကိးကလုာ်ဒဲးအိၣ်ဒီးအမုၢ်ဒိၣ်ပှၢ်ဒိၣ် အိၣ်ဒီးအတၢ်သိၣ်ဖိသိၣ်လံၤန့ၣ်အိၣ်ဝဲဒၣ် ကိးကလုာ်ဒဲးလီၤ. ဒ်န့ၣ်အသိးန့ၣ်ဒီး ပဝဲပှၤကညီဖိစ့ၢ်ကီး ပအိၣ်ဒီးပမှံၤပပှၢ်လၢပျၢၤ ပမိၢ်ပၢ်ဖံဖုသ့ၣ်တဖၣ် အိၣ်ဒီးအတၢ်သိၣ်တၢ်သီ, သိၣ်ပှၤသီပှၤ, ထုဆူနဲၣ်ကျဲပှၤ, ဒီးတၢ်သိၣ်တၢ်သီအဂ့ၤ, တၢ်သိၣ်တၢ်သီလၢအကမၣ်, ဒီးဒုးနဲၣ်ပှၤ ဒီးပဲာ်ထံနီၤဖးန့ၢ်ပှၤ, ဒီးပဝဲလၢဖိလံၤတဖၣ်န့ၣ် ပကြၢးဟံးဃာ်ဒီး ပကကွၢ်ဒီးထိၣ်ကတြီအီၤဒီး ပှၤကလုာ်ဂၤဝံ, ပှၤကလုာ်ဂၤမိၢ်ပၢ်ဖံဖုတၢ်စံးပာ်, မ့ၢ်ပဝံပမီၢ်ဒီး ပမိၢ်ပပၢ်ပဖံပဖုန့ၣ် မ့ၢ်အဝံအမီၢ်န့ၣ် တိၢ်တၢ်မ့ၢ်အလၢထီၣ်ပှဲၤထီၣ်ကီးဒ်သိးပှၤဂၤဝံဧါ, မ့တမ့ၢ်အမ့ၢ်တလၢထီၣ်ပှဲၤထီၣ်ဘၣ်လဲၣ်. ပဝံန့ၣ်ဂ့ၤဒိၣ်န့ၢ်ပှၤဂၤဝံဧါ, မ့တမ့ၢ်ပှၤဂၤဝံဂ့ၤဒိၣ်န့ၢ်ပဝံဧါ. တၢ်ပကိးတၢ်လၢဝံန့ၣ်ဒီး အမဲာ်ထံၣ်နၢ်ပၢၢ်အဃိဒီး ပှၤကိးလၢဝံ မ့မ့ၢ်လၢစီၤနၤယၤန့ၣ် မဲာ်တထံၣ်နၢ်တပၢၢ် ဒီး ပမ့ၢ်တဲနာ်က့န့ၣ် တမ့ၢ်လၢအခီပညီခီပညီတမံၤမ့ၢ် တၢ်လၢဝံဆၢန့ၣ်ဒီး ပှၤကိးကီးလၢဝံဒီးလီၤဆီန့ၣ်ကီးနၤဒီးယၤတက့ၢ်အဃိဒီး တဟါအံၤန့ၣ် ဖုကဖးဖျါန့ၢ်သုလၢ ဘၣ်တၢ်ကွဲးဃာ်အီၤလၢ ပှၤကညီလံာ်တၢ်စံးပာ်အပူၤန့ၣ်လီၤ. ပှၤကညီလံာ်တၢ်စံးပာ်န့ၣ် အိၣ်ဝဲဒၣ်ခဲလၢာ် အလီၢ်လံၤအသီခဲလၢာ်န့ၣ်အိၣ်ဝဲဒၣ် ယၤဒီးတဘျီခဲအံၤန့ၣ် ပကဖးဒိကနၣ်သကိးဝဲဒၣ်လံာ်တၢ်စံးပာ် တဆၢအံၤန့ၣ် ဖျါဖဲလံာ်တၢ်စံးပာ်ကဘျံးပၢ် 35 ဒီးအခိၣ်တီန့ၣ် ကွဲးဝဲဒၣ်လၢ ဝံအတၢ်ကတိၤနွံတဲဒၣ်, ဝံအတၢ်ကတိၤနွံ, ဒီးအဒ့ဖိခီန့ၣ်အိၣ်ဝဲဒၣ် 1 ဒီးတုၤလၢ 9 န့ၣ်လီၤ. အိၣ်ဝဲဒၣ် ခွံဆၢ, ခွံဆၢဒီးပကဖးဒိကနၣ်သကိး ကိးဆၢဒဲးဒီးကနၣ်သကိးနီၤ, ဒီးပကဆိကမိၣ်သကိး, ဒီးပကထုးသကိးကွၢ်ခီပညီ, ပကပဲာ်ထံနီၤဖးကွၢ်နီၤ. ဝံအတၢ်ကတိၤခိၣ်တီန့ၣ် ကွဲးဒၣ် ဝံအတၢ်ကတိၤနွံ, ဒီး 1 န့ၣ် တဲဝဲဒၣ်ဒ်အံၤ, တၢ်အခီၣ်ထံးကမၣ်န့ၣ် တၢ်အကတၢၢ်ဘၣ်တသ့ဘၣ်, တ တၢ်ခီၣ်ထံးကမၣ်န့ၣ် တၢ်ကတၢၢ်ဘၣ်တသ့ဘၣ်. ခံ တၢ်စးထီၣ်တၢ်အခီၣ်ထံးလၢတၢ်တတီတလိၤအဖီခိၣ်န့ၣ် တၢ်မၤတီမၤလိၤက့ၤတၢ်လၢအကတၢၢ်တခီတန့ၢ်ဘၣ်. သၢ တဲဝဲဒၣ် တၢ်ဂ့ၤလၢပှၤဒုးကဲထီၣ်အီၤလၢတၢ်အၢအစုကဝဲၤန့ၣ် တၢ်ဂ့ၤဘၣ်ဆၣ် ဂ့ၤတသ့ဘၣ်. လွံၢ် ထဲသိးဒီးတၢ်မၤလီၤဖးတၢ်န့ၣ် မ့ၢ်တၢ်မၤဟးဂီၤတၢ်အဒိၣ်ကတၢၢ်အဃိန့ၣ် တၢ်မၤလီၤဖးတၢ်မ့ၢ်စ့ၢ်ကီး တၢ်မၤဂ့ၤတၢ်အဒိၣ်ကတၢၢ်လၢ ပှၤနၢ်ပၢၢ်တၢ်သ့အဂီၢ်လီၤ. ယဲၢ် ထဲသိးဒီး ပထံၣ်ဘၣ်ဖးဘၣ်တ့ၢ် ပှၤနၢၤ တၢ် အတၢ်သိၣ်တၢ်သီ ဒီးအတၢ်ဘျၢခဲအံၤန့ၣ် ဆူညါတခီ ပကထံၣ်ဘၣ် ပှၤနၢၤတၢ်ဘၣ်တ့သ့ၣ်တဖၣ် အတၢ်သိၣ်တၢ်သီဒီးအတၢ်ဘျၢ ဂ့ၤန့ၢ်အံၤတက့ၢ် ဒိၣ်ဒိၣ်ကလဲာ်လီၤ. ဃု တၢ်လီၤတိၢ်လီၤဆီ တၢ်လီၤလိၢ်လီၤလး ဒီးတၢ်လီၤကမၢကမၣ်သ့ၣ်တဖၣ်လၢအကဲထီၣ်ဝဲန့ၣ် တမ့ၢ်တၢ်လၢအတအိၣ်ပာ်အသးဒီးကဲထီၣ်သီခဲအံၤအဃိဘၣ်. မ့ၢ်တ့ၢ်တၢ်အိၣ်ပာ်လၢပျၢၤလၢပျီၢ်တဖၣ် ပှၤထံၣ်သ့ၣ်ညါန့ၢ်က့ၤအကျဲတခီလီၤ. နွံ ပှၤလၢအသးအိၣ်မၤတၢ်ဂ့ၤကတၢၢ်လၢဟီၣ်ခိၣ်ချၢန့ၣ် ဘၣ်သ့ၣ်ညါသူ တၢ် ဘၣ်သ့ၣ်ညါသူတၢ်ဆၢတဖၣ် ဘၣ်သ့ၣ်ညါသူတၢ်ဆၢတဖၣ် တၢ်ဃူတၢ်ဖိးအဒိၣ်တုာ်ထီတုာ်ကတၢၢ်လၢဟီၣ်ခိၣ်တဖျၢၣ်အံၤအချၢ ယမၤတသ့ဘၣ်န့ၣ် မ့ၢ်မတၤစံးဝဲကြၢးသ့တဂၤလဲၣ်. ခွံ တၢ်လၢအတဘၣ်မၤအသးန့ၣ် တၢ်မၤဒၣ်အသးတသ့နီတဘျီဘၣ်. အိၣ်ဝဲဒၣ်ခွံဆၢ, အဃိဒီးတဟါအံၤန့ၣ် ဝံအတၢ်ကတိၤ ခွံဆၢအံၤဒီးပဝဲ ပနၢ်ပၢၢ်အီၤ အခီပညီဒ်လဲၣ်အီၤဒီး ယအဲၣ်ဒိးရှဲစးကွၢ်တဆၢခံဆၢနီၤ, ဒီးသုကနၣ်ကွၢ်မ့ၢ်လိၤဒီးလိၤ မ့ၢ်တလိၤဒီး သုကစၢ်ဒၣ်ဝဲသုကဆိကမိၣ်တၢ်လၢဝံန့ၣ် အတၢ်ကတိၤန့ၣ်အိၣ်ဒီးအခီပညီ တနီၤနီၤတဲဝဲလိၤလိၤ တနီၤနီၤတဲကၠိဝဲနီၤ. အဃိန့ၣ်ဒ်န့ၣ်အသိးဒီး တၢတဆၢန့ၣ် တဲဝဲဒၣ် တၢ်အခီၣ်ထံးကမၣ်န့ၣ် တၢ်အကတၢၢ်ဘၣ်တသ့ဘၣ်. တၢ်အခီၣ်ထံးကမၣ်န့ၣ် အကတၢၢ်ဘၣ်တသ့ဘၣ်. တၢ်လၢတၢ်အခီၣ်ထံးကမၣ်န့ၣ် အကတၢၢ်ဘၣ်တသ့ဘၣ်န့ၣ် ပစံးဒ်လဲၣ်. ပမ့ၢ်ဟ့ၣ်အဒိလၢမုၢ်မဆါတနံၤန့ၣ် အဝဲ ပတဲဒ်လဲၣ်န့ၣ် ပှၤတနီၤနီၤထံၣ်ဝဲဒၣ်လၢ ပပှၤကလုာ်ပၢၢ်ဆၢတၢ်အံၤမ့ၢ်တၢ်လၢအကမၣ်, ဒီးပှၤထံဖိကီၢ်ဖိကဲ ပှၤဘၣ်ကီဘၣ်ခဲ ပှၤဃ့ၢ်မှံဟးဖျိး, ပှၤတနီၤနီၤကထံၣ်ဝဲဒ်န့ၣ်လီၤ. ကထံၣ်ဝဲလၢခီပညီ စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ် မ့ၢ်တၢ်လၢအကမၣ်, ဘၣ်ဆၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် ယဲယထံၣ်မ့ၢ်တၢ်လၢအဘၣ်လီၤ, အခီၣ်ထံးဘၣ်လီၤ. အဃိန့ၣ် ပှၤတနီၤကထံၣ်ဝဲလၢစီၤဘးအူကၠံအတၢ်စးထီၣ်တၢ်ပၢၢ်ဆၢန့ၣ် မ့ၢ်တၢ်လၢအကမၣ် တကတၢၢ်လၢၤနီတဘျီန့ၣ် ဘၣ်တနီၤနီၤပှၤကဆိကမိၣ်ဝဲလီၤ. ဘၣ်ဆၣ်တၢ်ဝဲအံၤန့ၣ် ယဲယထံၣ်လၢ အခီၣ်ထံးစးထီၣ်န့ၣ်အဘၣ်လီၤ. တမ့ၢ်လၢအကမၣ်, တမ့ၢ်လၢအကမၣ် ယဲယထံၣ်ဒ် ဒီးခံထံၣ် ခံထံၣ်တထံၣ်န့ၣ် တဲဒၣ် အခီပညီန့ၣ်န့ၣ် လၢပသ့ လၢပကသံကွၢ်နၤ မ့ၢ်ကန့ၣ် တၢ်လၢအစးထီၣ်အခီၣ်ထံးတဘၣ်ဘၣ်န့ၣ် နမၤအကတၢၢ်န့ၣ် ဘၣ်ဝဲတသ့လၢၤဘၣ်. အခီပညီဒီး အခီပညီဒီး ဘၣ်အိၣ်ယဲၢ်တၢ်စးထီၣ်ဝဲ နထံၣ်လၢအဘၣ်အဃိန့ၣ်ဒီး ခဲခဲလီၤဂာ်လၢအတဘၣ်ဘၣ် ဘံဘူဆးကၤနာ်က့ဒီး တၢ်ခီၣ်ထံးမ့ၢ်ဘၣ်ဒီးတၢ်ကတၢၢ်န့ၣ်ဒီး က့ၤဘၣ်က့ၤသ့လီၤ ယဆိကမိၣ် အဒ်န့ၣ် အခီပညီန့ၣ် သ့ဝဲ သ့ဝဲ အခီၣ်ထံးဘၣ်ဝဲသ့ အခီပညီဒီး ကဆဲးဒီးကနၣ်န့ၣ် အဝဲ စီၤဘးအူကၠံအတၢ်စးထီၣ်တၢ်ပၢၢ်ဆၢအံၤန့ၣ် တၢ်မ့ၢ်တၢ်လၢအဘၣ်လီၤ. ဘၣ်မနုၤလဲၣ်, ပာ်ဖျါထီၣ်က့ၤပပှၤကညီနီၢ်ခိ ဘၣ်ဃးလၢနီၢ်ခိတကပၤန့ၣ် စီၤဘးအူကၠံအတၢ်လဲၤကျဲန့ၣ် ဘၣ်ဃးလၢနီၢ်ခိတကပၤ ဘၣ်ဃးလၢသးတကပၤ ဘၣ်ဃးလၢနီၢ်ခိတကပၤအဃိန့ၣ် မ့ၢ်တၢ်လၢအဘၣ်လီၤ. အခီပညီ ပနီၢ်သးအိၣ်န့ၣ် ပနီၢ်ခိကဘၣ်အိၣ် ပနီၢ်ခိအိၣ်န့ၣ် ပနီၢ်သးကဘၣ်အိၣ်. မ့မ့ၢ်တၢ်ပၢၢ်ဆၢအတၢ်လဲၤကျဲတၢ်စးထီၣ်န့ၣ် စီၤဘးအူကၠံစးထီၣ်မ့ၢ်တၢ်လၢအဘၣ်လီၤ. အဃိန့ၣ် ဒ်န့ၣ်အသိးန့ၣ်ဒီး တၢ်လၢအဘၣ်ဝဲန့ၣ် နမၤမ့ၢ်ကမၣ်ဒီးအကဲထီၣ်ကီမး. အခီပညီ ပှၤထံၣ်ထီၣ်နၤခီၣ်ထံးန့ၣ်ဘၣ်လံ, ဘၣ်ဆၣ်န့ၣ်နထံၣ်လၢဖီခိၣ်ကမၣ်အဃိန့ၣ်ဒီး တကဲထီၣ်လၢၤနီတဘျီဘၣ်. နထံၣ်မ့ၢ်ဘၣ်ဒ်အဝဲ စိာ်ထီၣ်န့ၢ်နၤခံန့ၣ် နထံၣ်မ့ၢ်ဘၣ်န့ၣ် လဲၤတၢ်လၢဂ့ၢ်ဝီတဝီတဝီဒီးကဲထီၣ်ချ့မး. ခီဖျိလၢ ပှၤစးထီၣ်တၢ်ခံတဂၤ, ပှၤမၤဝံၤတၢ်တဂၤန့ၣ် တနၢၤတၢ်ကံၢ်အကွဲဘၣ်အဃိန့ၣ်ဒီး ဘီကမၣ်ဝဲ ပျိၢ်သွါကမၣ်ဘၣ်ဝဲ, ပျိၢ်သွါကမၣ်ဘၣ်ဝဲ, မ့မ့ၢ်တၢ်ထံတၢ်ကၤန့ၣ် အဝဲပျိၢ်သွါကမၣ်ဘၣ်ဝဲ, မ့မ့ၢ်တၢ်ဘျုးတၢ်ထါန့ၣ် ခွဲးကမၣ်ဘၣ်ဝဲအမဲာ်ချံ ဘျးကမၣ်ဘၣ်နဲ, ဘျးကမၣ်ဘၣ်နဲအဃိန့ၣ်ဒီး အနဲထီၣ်တဲာ်ဒီး ဆဲးက့ၤဝဲဘျးဝဲတဘၣ်လၢၤဘၣ်အဃိန့ၣ်ဒီး အတၢ်ကဲထီၣ်တသ့လၢၤဘၣ်. မ့မ့ၢ်လၢပှၤစးထီၣ်အခီၣ်ထံးန့ၣ် တကမၣ်ဘၣ်, ပှၤဘျးထီၣ်န့ၢ် ပှၤဘုၣ်ထီၣ်န့ၢ်အထးအခီၣ်ထံးန့ၣ် ပှၤဘျးန့ၢ်အနဲဘၣ်, ခီဖျိလၢထါဝဲဒီးအလုၢ်ထီၣ်တဲာ်ဘၣ်န့ၣ် ဘျးက့ၤနဲတဘၣ်လၢၤဘၣ်အဃိန့ၣ်ဒီး အတၢ်ကဲထီၣ်က့ၤတသ့လၢၤဘၣ်, ပဟဲကဲန့ၣ်. အဃိန့ၣ် လုၢ်ဘျးထးဒီးထးဘျးနဲမး ဆ့ပျိၢ်ကၠီသီၣ်ဘၣ်ပျၢ်လဲၣ်, မိၢ်ပၢ်ဖံဖုမၤတၢ်ဒ်န့ၣ်. အဃိန့ၣ် ပကဘၣ်ဘျးဘၣ်က့ၤပနဲ, ပကီၢ်ခိၣ်စီၤဘးအူကၠံစးထီၣ်န့ၣ် ပတၢ်ပၢၢ်ဆၢအံၤန့ၣ် မ့မ့ၢ်ဃ့ၢ်ခံကူခံန့ၣ် မ့ၢ်ဃ့ၢ်ခံကူခံလၢအဘၣ်လီၤ. မ့မ့ၢ်တၢ်ဘျုးတၢ်ထါန့ၣ် မ့ၢ်တၢ်ဘျုးတၢ်ထါလၢအဘၣ်လီၤ. ဘျးန့ၣ်ပလုၢ်ပနဲကၠၢ်ကၠၢ်နးနး, နဲခံဆိ နဲသၢဆိ နဲလွံၢ်ဆိန့ၣ် ဘျးန့ၣ်ပှၤကၠၢ်ကၠၢ်နးနး, မ့ၢ်လၢဝဲပထါတၢ်ဘျီန့ၣ် အဝဲပလုၢ်ထီၣ်တဲာ် ပဘျးက့ၤနဲတဘၣ်လီၤ ပတၢ်ကဲထီၣ်က့ၤတၢ်ကီတၢ်ခဲန့ၣ် တၢတဆၢနီၤ, ခံဆၢတဆၢန့ၣ် တၢ်စးထီၣ် တၢ်အခီၣ်ထံးလၢတၢ်တတီတလိၤအဖီခိၣ်န့ၣ် တၢ်မၤလိမၤဘၣ်က့ၤတၢ်လၢအကတၢၢ်တခီတန့ၢ်လၢၤဘၣ်. ကဲ ဒ်သိးပမ့ၢ်ကွၢ်က့ၤခဲအံၤန့ၣ် တမ့ၢ်လၢပကတိၤဒုၣ်ဒွဲၣ်တၢ်, အဝဲပဒုၣ်ပဒါန့ၣ်ဟ့ၣ်ကူၣ်ဝဲဒၣ်ပသုးခိၣ်ဆ့သူၣ်, နမ့ၢ်သးလီနထံနကီၢ်တလိၣ်နဒုးဘၣ်, ဃုစ့, တ့ထီၣ်နခိၣ်နဝ့ၢ်န့ၣ်နအိၣ်မုာ်ခုၣ်လီၤ. ဒီးဃုကျိၣ်ဃုစ့, ဃုကျိၣ်ဃုစ့ဒီး မၤပနံာ်တၢ်ကၤ, အဃိန့ၣ်ဒီး နတ့ထီၣ်နခိၣ်နဝ့ၢ် ဒီးနဆူၣ်ထီၣ်နထံနကီၢ်န့ၣ်လီၤ တဲဒၣ်ဒ်န့ၣ် ဟ့ၣ်ကူၣ်ဝဲပသုးခိၣ်ဆ့သူၣ်ဒ်န့ၣ်. အဃိန့ၣ်ဒီးပသုးခိၣ်စးထီၣ်တၢ် ပသုးခိၣ်ကျၢၢ်စးထီၣ်တၢ်အံၤခီန့ၣ်ဒီး ကဲဝဲဒၣ် တၢ်စးထီၣ်တၢ်အခီၣ်ထံးလၢတၢ်တတီတလိၤ, တၢ်လၢတၢ်တတီတလိၤအံၤစံးတၢ်န့ၣ်ဒီး ခဲအံၤန့ၣ် ပပှၤကလုာ်ပပှၤကညီအမံၤဟူထီၣ်သါလီၤက့ၤလၢအမၤကၤအီၣ်က့ၤပှၤကူပှၤကညီ, အမံၤဟူထီၣ်သါလီၤက့ၤလၢအမၤအီၣ်စကဲမၢၣ် လံၣ်အီၣ်လီအီၣ်ပှၤကျိၣ်ပှၤစ့, လံၣ်အီၣ်လီအီၣ်ပှၤဖိမုၣ်ဖိမၢၤ, မၤကၤအီၣ်က့ၤတၢ်မူၤတၢ်ဘှီး, အဝဲန့ၣ်စးထီၣ်က့ၤတၢ်လၢတဘၣ်န့ၣ် စးတၢ်တဘၣ်ဘျီန့ၣ် အမံၤအိၣ်ကွဲးဃာ်အသးလၢ ဘီမုၢ်စၢဖှိၣ်အစရီပူၤ ဒ်သိးနတဲမုၢ်ကီၢ်န့ၣ် ခဲကိာ်မုၢ်တနံၤန့ၣ်မ့ၢ် ပှၤကလီၤဘၢလီၤကွၢ်က့ၤကးပပှၤကလုာ်ဒ်လဲၣ်, ပကဘၣ်မၤဘၣ်က့ၤတၢ်ဝဲအံၤန့ၣ်န့ၣ် တမ့ၢ်တၢ်ညီကဒီးဘၣ်, အိၣ်ပာ်တၢ်လၢဝံတၢ်ကတိၤပူၤဒီး အိၣ်ပာ်လၢဝံတၢ်ကတိၤပူၤ, ဘၣ်သ့ၣ်သ့ၣ် ဆိကမိၣ်ဝဲလၢသး ပှၤဟ့ၣ်ကူၣ်သးတၢ်န့ၣ် သးမၤဒ်ကနါလီၤ. တၢ်လၢပဒုၣ်ပဒါတၢ်ဟ့ၣ်ကူၣ်န့ၣ် တၢ်ပညိၣ်န့ၣ် အခုၣ်ကအိၣ် ပဟံၣ်ခးလၢ်ဒ်သိးပဟံၣ်ကလီၤတကူာ်က့ၤအဂီၢ်, ဘၣ်မနုၤလဲၣ်န့ၣ် ပက့ၤကွၢ် အဝဲဂုာ်ကျဲးစၢးမၤမၤခ့ၣ်, တၢ်လၢကီၢ်သူလ့ၤန့ၣ်ပာ်ဒီးခ့ၣ် အဝဲကီၢ်သူလ့ၤပာ်ဒီးခ့ၣ်, KNU တပာ်ဒီးခံ, KTLA န့ၣ်ပာ်ဒီးခံ, ကညီန့ၣ်ပာ်ဒီးခံလီၤ. အဝဲဂုာ်ကျဲးစၢးမၤမးဝဲခံ, အဃိန့ၣ် အဝဲဒုးကဲထီၣ်ကညီလၢအကတၢၢ်ခဲအံၤန့ၣ် ဒုးကဲလၢ NC, NC ဘၣ်န့ၣ် ခံဟါမၢ် တၢ်ပညိၣ်ဖးဒိၣ်, တၢ်လၢခံမ့ၢ်လီၤမၢ်န့ၣ် ကီၢ်သူလ့ၤနာ်က့လီၤမၢ်, ကညီနာ်က့လီၤမၢ်, အဝဲဂုာ်ကျဲးစၢးမၤမးခံ, ပဝဲပပှၤကညီပခိၣ်နူာ်တချ့အဃိန့ၣ်ဒီး မၤတၢ်ဒီးမိၢ်ပၢ်ဖံဖုလၢပျၢၤန့ၣ် တဲဝဲဒၣ်ယိၤဒိၣ်လီလီၤမ့ၢ်ယဲၢ်ဖဲ မ့ၢ်တီၤကၠီကံကၠီကံသၢရွဲၣ်တဲဒၣ်, အလီလီၤပှၤပှၤဆိကမိၣ် ပှၤလဲၤမၤန့ၢ်ကျိၣ်မၤန့ၢ်စ့ညီ ဃိၣ်တဃဲဒီးဒၣ် ကံသၢဆံ မ့ၢ်တီၤတဖျၢၣ်တဘၣ်ဒၣ်တၢ်ကးဘၣ်န့ၢ်ပဘၣ်မၤလီၤ, မၤကတၢၢ်ဝဲမ့ၢ်ယဲၢ်ဖဲလီၤမၢ် အဃိန့ၣ် ဘၣ်ဆၣ်ပှၤမၤလုၢ်ထါအိၣ်, ယိၤဒိၣ်လီလီၤမ့ၢ်ယဲၢ်ဖဲ မ့ၢ်တီၤသၢဆံကံသၢရွဲၣ်တဲဒၣ်, ခဲအံၤန့ၣ် ပပှၤကလုာ်န့ၣ် ပဒုၣ်ပဒါလီလီၤဒ်န့ၣ်, လီလီၤဒ်န့ၣ်အသိးဒီး KNU မ့ၢ်မၤဂီၤလၢဟီၣ်ခိၣ်ဒီဖျၢၣ်ဘၣ်န့ၣ် တစထြီလၢၤဘၣ်န့ၣ်, တစထြီလၢၤဘၣ်, အဘျီန့ၣ် ကဲဝဲဒၣ် ကမၤဟးဂီၤဝဲဒၣ် ပလုၢ်ပလၢ်ပထူပသနူပမီထိၣ်လၢ ယပှၤကလုာ်ယဲၢ် ပှၤလၢအဂ့ၤကတၢၢ်န့ၣ် ကဘၣ်ကဲထီၣ် ပှၤလၢအအၢကတၢၢ်န့ၣ်, အဝဲဟ့ၣ်ကူၣ်ဝဲ ပမၤထွဲဘၣ်န့ၣ် ပ KNU အမံၤက့ၤဘၣ်က့ၤဒီး ကဲထီၣ်က့ၤပှၤလၢအအၢကတၢၢ်, ပသးဝံၣ်က့ၤ ပှၤလၢအဂ့ၤကတၢၢ် ကဲထီၣ်က့ၤတၢ်ခီလီၤန့ၣ် ပဘၣ်နၢ်ပၢၢ် တၢ်လၢပဂဲၤထံရူၢ်ကီၢ်သဲးနာ်က့ ပခိၣ်နူာ်ဘၣ်ချ့, ပဘၣ်ကွၢ်ထံကွၢ်ဆးကၠးကၠးနးနး, အဃိန့ၣ် ပှၤသးမၤထါလၢ ကၠီပဒဲဖိကူၣ်တၢ်သ့ ဘူးဘၢတခွဲးဆၣ်လံမံၤ, အဃိန့ၣ်န့ၣ် ညၣ်ပီၣ်ဘီနုာ်လၢတဂဲၤသုတအံၣ်နါစိၤတခွဲး, ခဲအံၤန့ၣ် ပပှၤကလုာ်အံၣ်နါစိၤဘၣ်တခွဲးအဃိန့ၣ် ခံဟါမၢ်ကဲထီၣ်လၢ NC န့ၣ်ဧါ တၢ်ပညိၣ်ဖးဒိၣ်အီၤန့ၣ် ခံမ့ၢ်လီၤမၢ်န့ၣ် ကီၢ်သူလ့ၤနာ်က့လီၤမၢ်, ကညီနာ်က့လီၤမၢ်, ခံဖျၢၣ်မ့ၢ်လီၤမၢ်လီၤ. ပဘၣ်နၢ်ပၢၢ်န့ၣ်, တၢ်ပညိၣ်ဖးဒိၣ်န့ၣ် ပကမၤမၢ်ခံဖျၢၣ်န့ၣ်အီၤ. အဃိန့ၣ်ဒီး ပှၤတရံးအီၣ်ဝီပှၤ, ပှၤထူၣ်တကွံန့ၢ်ပခိၣ် ပှၤပျၢ်ကဒါန့ၢ်ပမဲာ် အဃိဒီးပထံၣ်လၢဘၣ်လီၤ, ထံၣ်လၢဂ့ၤလီၤ. NC န့ၣ် တၢ်ဝဲ တၢ်ပညိၣ်ပတိာ်ပာ်န့ၣ် ပသးလီတၢ်မုာ်တၢ်ခုၣ်လီၤမ့ၢ်ဧါ. တၢ်မုာ်တၢ်ခုၣ်ယါန့ၣ် ပှၤသးပှၢ်တဲဝဲ ကုၢ်န့ၣ်ကုၢ်မူတဲဒၣ်, ကုၢ်ဝံၣ်ပှၤန့ၣ်ကုၢ်မူပှၤန့ၣ် ပဘၣ်ပလီၢ်ပသးတၢ်သ့ၣ်တဖၣ်အံၤန့ၣ် ပက့ၤကးထီၣ်ဘၣ်က့ၤ အဝဲပတၢ်ပၢၢ်ဆၢလၢအကမၣ် ပမၤဘၣ်က့ၤအီၤကိးမးတၢ်ခါန့ၣ်. အဃိန့ၣ်ဒ်န့ၣ်အသိးဒီး ပကီၢ်ခိၣ်စီၤဘးအူကၠံန့ၣ် စိာ်ထီၣ်န့ၢ်ပဃံခံကုခံ, ဘုထီၣ်န့ၢ်ပလုၢ်ပထၣ်န့ၣ် ဘျးန့ၢ်ပနဲ ဘၣ်ကၢနၤလီၤ. စိာ်န့ၢ်ပှၤခံဝံၤ ဝဲပထ့က့ၤဘျီန့ၣ် ပှၤဟ့ၣ်ကူၣ်ပှၤထ့ဒံးထ့ဒံး နတၢ်ကၢနၤလီၤ ထ့ဒံးထ့ဒံး, ထ့ဒံးထ့ဒံးဝဲ ပတၢ်လိၣ်မးဝဲ ပတၢ်တကဲထီၣ်လၢၤနီတဘျီ. အဘျီဒီးပအ့ၣ်လိာ်က့ၤဒၣ် ကသးထ့မုၢ်ဂီၤဒ်န့ၣ် နဲနတဲထ့ဒ်န့ၣ် အဘျီယတၢ်ကမၣ် လိၤတလိၤလၢကတၢၢ်ဘီ ဂဲၤတမုာ်နီတဂၤဘီကျီလီၤဃီအံၤ ဆ့ဆ့မး အဝဲမၤသးဒ်န့ၣ်ဆ့ဆ့ ကျီလီၤဃီအံၤဘျီမၤလီၤ မၤဘၣ်က့ၤအီၤတဘၣ်လၢၤနီတဂၤ, နမၤက့ၤတဘၣ် ယမၤတဘၣ် ဃဲလီၤက့ၤတကဲလၢၤလၢၤ ဆှၢကၢ်တၢ်ကၢ်ဂဲၤတကဲလၢၤဘီကျီလီၤဃီအံၤ တၢ်က့ၤလၢဘၣ်န့ၣ် ကဲထီၣ်သးသ့နီၤ. ဆၢထံၣ်တထံၣ်န့ၣ် ယအဲၣ်ဒိးရှဲဂ့ၤတယုၢ်နီၤ တၢ်ဂ့ၤလၢပှၤဒုးကဲထီၣ်အီၤလၢ တၢ်တဂ့ၤအစုကဝဲၤန့ၣ် တၢ်ဂ့ၤဘၣ်ဆၣ် ဂ့ၤတသ့ဘၣ်. အဃိန့ၣ် ပကီၢ်ခိၣ်စီၤဘးအူကၠံဒါလီၤန့ၢ်ပကျဲန့ၣ် ဘၣ်လံ. ပလဲၤမၤကမၣ်အဘျီန့ၣ် ပကိးလၢတၢ်ဂ့ၤနာ်က့ ပှၤတနာ်ပှၤလၢၤဘၣ်. ပကိးလၢတၢ်ဘၣ်နာ်က့ ပှၤတနာ်ပှၤလၢၤဘၣ်. ဘၣ်မနုၤလဲၣ် ပကစၢ်ပမၤကမၣ် ပှၤဟဲကွၢ်န့ၣ် နတၢ်ဟးကမၣ် ကိးဂၤလီၤ ပှၤနဲၣ်ထံလၢကမၣ်လီၤ. တၢ်လၢအဘၣ်န့ၣ်အိၣ်ဒံးဒီဒူၣ် ဘၣ်ဆၣ်အကမၣ်န့ၣ် ပှၤထံၣ်လၢအကမၣ်လီၤ. အခီပညီပဟ့ၣ်တၢ်ဒိ ဒ်သိးပှၤကညီတၢ်စံးပာ်ဟ့ၣ်ကူၣ်ပှၤန့ၣ် တၢ်ကံးညာ်ဝါတဘ့ၣ် တၢ်ကံးညာ်ဝါတဘ့ၣ်န့ၣ် တုၤလၢအကဲဘူးဒီးမဲာ်ထံအသူတကဲဘျီန့ၣ် နကဆါအီၤန့ၣ် ပှၤဟဲန့ၣ် ပှၤသးခဲပှ့ၤ uniform ပှၤကၠိဖိ uniform လၢအဝါန့ၣ် ဘၣ်ဆၣ် ပှၤတထံၣ်ဝဲဒၣ် တၢ်ကံးညာ်ဝါန့ၣ်ဘၣ်, ပှၤထံၣ်က့ၤလၢအသူတကဲခါန့ၣ်, နတၢ်ကံးညာ်ဘ့ၣ်တဂ့ၤလၢၤဘၣ်, နတၢ်သူတကဲ, နဆါဆှီအပှ့ၤပှၤတပှ့ၤစၢၤလၢၤနၤလၢၤလၢၤ, ပှၤထံၣ်လၢအသူကံဖိကံကိးခါန့ၣ်အီၤ, အဝါကပှၤတထံၣ်လၢၤဘၣ်, အဝါဒီးအိၣ်ဒံးမ့ၢ်ဒီဒူၣ်, ဘၣ်ဆၣ်န့ၣ် ပှၤထံၣ်လၢအသူတကွဲးန့ၣ် အခဲအံၤဒ်သိးပတဲတၢ်ကလုၢ်န့ၣ် ယသးဘၣ်ဒိ ယသးဘၣ်ဖှီၣ်ဖးဒိၣ်လၢ ယခိၣ်ယနၢ်လၢ KNU အမံၤအိၣ်ဖျါထီၣ်လၢ တၢ်မၤသကိးတၢ်ဒီး ပှၤတတီတလိၤတဖၣ် လၢအမၤကၤအီၤတၢ်မူၤတၢ်ဘှီး အမၤကၤအီၤ ပှၤကူပှၤကညီဒီးလံၣ်အီၣ်လီအီၣ်တၢ်လၢ scammer အမံၤဖျါထီၣ်ကျဲၤကျီဃုာ်အဃိန့ၣ်ဒီး ဒ်ယမ့ၢ်ထံဖိကီၢ်ဖိတဂၤ ယဝံၤဝံၤဂီၢ်တၢ်ပၢၢ်ဆၢတၢ်ဝံၤလၢညါ ယဆိကမိၣ်ဃီလၢယမံၤဒိးဘၣ်တၢ်လၤတၢ်ကပီၤလၢ ယပှၤကလုာ်ပှၤကညီအိၣ်က့ၤဒီးထံတဘျ့ကီၢ်တဘျ့ဒီးမၤန့ၢ်က့ၤကီၢ်သူလ့ၤဒ် အမိၢ်ပၢ်ဖံဖုမုၢ်လၢ်တ့ၢ်လၢဖိလံၤအဂီၢ်န့ၣ်ဒီး ယဆိကမိၣ်န့ၣ် မံၤဖျါဘျီဒီး ယသးလၢ ယသးအဂီၢ်လၢာ်ကၠီ ယသးလီၤဘှံးမး, နလီၤဘှံးနာ်က့ဘၣ်ဂဲၤထၢၣ်လီၤ, နလီၤဃံၤဒီးဘၣ်ဂဲၤထၢၣ်လီၤ, နလီၤဃံၤပှၤစးတဲ နလီၤဃံၤန့ၣ်တဂဲၤထၢၣ်ဘျီဒီး တၢ်ဝံတၢ်နါဒိးနၤ နဂဲၤတနံၤ နဆိက့နစံးနကီၢ်, နလီၤဃံၤနဘၣ်ဂဲၤထၢၣ်, အဃိဒီး ခဲအံၤန့ၣ်ဒီး အဝဲ ပဖုနဒါဂဲၤထၢၣ်လံ, ဂဲၤထၢၣ်လံအဃိဒီး ပကဲထံဖိကီၢ်ဖိဒီး ကွၢ်ထံကွၢ်ဆးက့ၤနီၤ, ကွၢ်ထံကွၢ်ဆးက့ၤ, ဂဲၤထၢၣ်လံ, ဘျီဒီးဝံထီၣ်မူထီၣ်လိာ်သးအီၤ, ဂဲၤဆၢထၢၣ်က့ၤအီၤ, လီၤဃံၤဒီးဂဲၤဆၢထၢၣ်က့ၤ, ဒီးတဲဒ်န့ၣ်, ဒီးယသးလီၤကီးလၢယပှၤကလုာ်ယပှၤကညီန့ၣ် ဒ်ပှၤကိးကလုာ်ဒဲးအိၣ်ကီးဒီးအထံအကီၢ်, ပှၤကိးကလုာ်ဒဲးအိၣ်ကီးဒီးအခွဲးအယာ်, ဒီးတၢ်ထံၣ်သ့ၣ်ညါပာ်ကဲကီးလၢဟီၣ်ခိၣ်ဒီဖျၢၣ်အိၣ်ဒီးတၢ်စၢပနီၣ်တၢ်မၤနီၣ်မၤဃါ, အဃိဒီးပဝဲပှၤကညီဒီး ပတထံၣ်လၢပတၢ်စၢပနီၣ်မၤနီၣ်မၤဃါနီတဘျီဒီး ခဲအံၤပနၢ်ဟူထီၣ်ဒီးပသးခုလံ, ဒီးပဝဲထံဖိကီၢ်ဖိကမျၢၢ်န့ၣ် သးပှၢ်သးစၢ်ဂ့ၤ ဆိကမိၣ်မ့ၢ်ထံၣ်, ယဲယထံၣ်လၢအဂ့ၤလီၤ. ပှၤမ့ၢ်ထံၣ်လၢကမၣ်ဒီးထံၣ် ယဲယထံၣ်လၢအဂ့ၤလီၤမး. ကဲ သၢတီၤတတီၤန့ၣ် ယအဲၣ်ဒိးရှဲအဂ့ၢ်ဒ်လဲၣ်န့ၣ် တဲဝဲဒၣ် ထဲသိးဒီးတၢ်မၤလီၤဖး တၢ်မ့ၢ်တၢ်မၤဟးဂီၤတၢ်အဒိၣ်ကတၢၢ်အသိးန့ၣ် တၢ်မၤလီၤဖးတၢ် မ့ၢ်စ့ၢ်ကီးတၢ်မၤဂ့ၤတၢ်အဒိၣ်ကတၢၢ်လၢပှၤနၢ်ပၢၢ်တၢ် ပှၤနၢ်ပၢၢ်တၢ်အဂီၢ်လီၤ. ဖးအသီတဘျီနီၤ, ထဲသိးဒီးတၢ်မၤလီၤဖးတၢ် မ့ၢ်တၢ်မၤဟးဂီၤတၢ်အဒိၣ်ကတၢၢ်အသိးန့ၣ် တၢ်မၤလီၤဖး တၢ်ဒိၣ်ကတၢၢ် လၢပံတိပံတိပံတိယလီၤဟီ, ယလီၤဟီ, တၢ်အံၤ ဝဲဒၣ်ဆိကမိၣ်သး connection ပီၢ်ဂ့ၤကဘၣ်လဲၣ်န့ၣ်ဘၣ်, တၢ်အံၤ poor connection, poor connection. ပဂီၢ်, တၢ်ဂ့ၤကတၢၢ်လၢပဂီၢ်န့ၣ် တၢ်ကူၣ်အၢပှၤဂၤန့ၣ်ဘၣ်ပှၤ, ပဒုၣ်ပဒါလၢမ့ၢ် သုနးအဖး, သုနဝတ, သုမဆလ, သုဖဆဖလသ့ၣ်တဖၣ်န့ၣ် အတၢ်ကူၣ်အၢပှၤန့ၣ် အတၢ်ဒဲးဘးက့ၤဘၣ်က့ၤ. ပဝဲခဲအံၤန့ၣ် ပနၢ်ပၢၢ်မ့ၢ်သ့န့ၣ် ပသတြီလၢအဖီခိၣ်လံ. ဝ့ၢ်ဖးပက့ၤပၢတမ့ၢ်တၢ်ကီလၢၤဘၣ်ညီလီၤ. ဒ်န့ၣ်အသိးန့ၣ်ဒီး ခဲအံၤန့ၣ် မ့ၢ်တၢ်မၤဂ့ၤလၢပဂီၢ်ဖးဒိၣ်လံ ပနၢ်ပၢၢ်တသ့အီၤ, ပခိၣ်ပနၢ်နၢ်ပၢၢ်တသ့အီၤ, နၢ်ပၢၢ်မ့ၢ်သ့ခဲအံၤန့ၣ် KTLA အသုး, KNLA အသုး, DKBA အသုး, BGF အသုး, PC အသုးန့ၣ် နပာ်ဖှိၣ်ဂီၢ်မး, အနီၣ်ဂံၢ်အါဒံးဒံး ဘိၣ်ကၠိမးအကၠိလၢညါ အဃိန့ၣ်န့ၣ် နပာ်ဖှိၣ်ပှၤ တၢ်စုကဝဲၤခဲလၢာ်, PC အတၢ်အိၣ်ဆံးအါလဲၣ်, BGF အတၢ်အိၣ်ဆံးအါလဲၣ်, DKBA အတၢ်အိၣ်ဆံးအါလဲၣ်, KTLA အတၢ်အိၣ်ဆံးအါလဲၣ်, KNLA အတၢ်အိၣ်ဆံးအါလဲၣ် နပာ်ဖှိၣ်ပှၤ, နခွဲးလီၤတဂၤတဖျၢၣ်န့ၣ် မ့ၢ်အီၤလဲၣ်ခိၣ်ထံခုၣ် လီၤလၢ PC အကျါဒီးပိာ်, လီၤလၢ BGF အကျါဒီးပိာ်, လီၤလၢ KNU အကျါဒီးပိာ်, လဲၤလၢ KTLA အကျါဒီးပိာ်. အဃိန့ၣ် ပယီၤသးနုာ်လီၤဖဲလဲၣ်ကွဲးလဲၣ်, နုာ်လီၤဝဲတဘူးလၢၤဘၣ်, နုာ်လီၤဝဲမးကွဲးဒူၣ်လၢၤဘၣ်, နုာ်လီၤပိာ်ကီကွဲးဒဲးဒီး မ့ၢ်လၢပှၤတနၢ်ပၢၢ်ဝဲကီး, တၢ်ဝဲအံၤတၢ်ဂ့ၤကတၢၢ်, တၢ်မၤလီၤဖးပှၤန့ၣ် ဂ့ၤကတၢၢ်ပသုအါထီၣ်, တဘျုးဖု, နက့ၤပာ်ဖှိၣ်စးအီၤမး, ပယီၤသးနုာ်လီၤဖဲလဲၣ်, နုာ်လီၤ DKBA, DKBA အကျိပိာ်ဝဲ, နုာ်လီၤ KTLA, KTLA အကျိပိာ်ဝဲ, နုာ်လီၤ BGF, BGF အကျိပိာ်ဝဲ, နုာ်လီၤလၢ KNLA ကျိပိာ်လီၤ နုာ်လီၤ DKBA KNDO အကွဲးကျိပိာ်လီၤ. သးနုာ်လီၤဖျဲး နုာ်လီၤတပၢၢ်နီတကွဲး အခဲအံၤတၢ်မ့ၢ်လၢပခိၣ်ပနၢ်သ့ၣ်တဖၣ် တနၢ်ပၢၢ်ဝံအကလုာ်အံၤဘၣ်. ဒီးတၢ်ဒုၣ်ဒါကလဲၤလၢသုးက့ 5 ဒီး သုးက့ 7 ရဲၣ်စၢၤကျဲးစၢးခူသူၣ်ဂၤဒိၣ်ဆံး, BGF ရဲၣ်စၢၤကျဲးစၢးခူသူၣ်ဂၤဒိၣ်ဆံး, တၢ်န့ၣ်နဒုးလီၤနသးကသ့ၣ်နီတဘျီဧါ. တၢ်နကွံာ်ထီၣ်ကလဲာ် ဘိဃၢဃီလံ အတကိးပလဲၤအိၣ်ဂၤလၢအခိၣ်, ဘိဃၢထီၣ်, တၢ်န့ၣ် ပ အဝဲန့ၣ်လွံၢ်ဆၢတဆၢနီၤ, မ့ၢ်လၢပတနၢ်ပၢၢ်ဝံအတၢ်ကတိၤအဃိန့ၣ် ပဖးခီပညီတဘၣ်ဒီး ပကဲထီၣ်ကပိာ်တကိးပဒဲတဒု, ကဲထီၣ်ဘၣ်ဆၣ်တၢ်န့ၣ် တၢ်မၤလီၤဖးတၢ်န့ၣ် မ့ၢ်တၢ်မၤဂ့ၤကတၢၢ် ခဲအံၤန့ၣ် ပအိၣ်ပှဲၤအံၤန့ၣ် ပမ့ၢ်ပာ်ဖှိၣ်ပသးန့ၣ် မ့ၢ်အီၤလဲၤသးနုာ်လီၤဖဲလဲၣ်ကွဲးလဲၣ် အသုးအိၣ်ဆံးလဲၣ် နုာ်လီၤလၢကချ့ၣ်ကျိပိာ် နုာ်လီၤကရ့ၣ်နံၣ်ကျိပိာ် နုာ်လီၤလၢကီၢ်သူလ့ၤကျိပိာ် နုာ်လီၤလၢရခၢၣ်ကျိပိာ် နုာ်လီၤလၢ AA ကျိပိာ် တၢ်လဲၤနုာ်လီၤဖဲ နုာ်လီၤလၢ PDF ကျိပိာ် အနုာ်လီၤကကွဲၢ်ကူၣ်လၢနီတလူၤဘၣ်. အဃိန့ၣ်န့ၣ် အခဲအံၤန့ၣ် အလိၣ်လၢ ပခိၣ်ပနၢ်လၢအဂဲၤထံဂဲၤကီၢ်သး အကနိးနီၢ်ကၠးကဲး, အကနိးမ့ၢ်တနီၢ်ကၠးဒီး ခဲအံၤန့ၣ် နမ့ၢ်ပာ်ဖှိၣ်န့ၣ် သုးကီၣ်ဖုဒီးညါနီၢ်ဂ့ၤအါန့ၢ်ဒံး အဝဲ ဘိၣ်ကၠိမၠးအကၠိလၢညါဒံး, အါန့ၢ်ဒံး ကၠီဝံပာ်အူကၠံကၠိလၢညါဒံး ထံဖိကီၢ်ဖိနာ်က့ ထုးပြၢထီၣ်သးန့ၣ် အိၣ်အါန့ၢ်ဒံးလၢညါန့ၣ် အိၣ်လၢထံဒိၣ်ကီၢ်လဲၢ်, လၢညါဘိၣ်ကၠိမၠးကၠိန့ၣ် ထံဖိကီၢ်ဖိကီၢ်ချၢပတထံၣ်အမၤစၢၤတၢ်မၤဘူၣ်နီၣ်ဘၣ်ဘၣ်. မ့ၢ်မၤစၢၤမ့ၢ်အမ့ၢ်ထံဂၤကီၢ်ဂၤ သးကညီၤအီၤဒိၣ်ထံဧါ. မ့မ့ၢ်လီၤလၢပှၤကညီထံဖိကီၢ်ဖိလၢ ထံချၢကီၢ်ချၢ တၢ်မၤစၢၤတမုာ်နီၢ်ဆံး အိၣ်လီၤလၢထၢလီၤ ခုၣ်ခိၣ်စံၣ်ခိၣ်ဒီးဒိၣ်ထံလၢ ထံလီၢ်ကီၢ်ပူၤဧါ. လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ခဲအံၤန့ၣ် ပှၤကညီန့ၣ် strong ဖးဒိၣ်လံ မ့ၢ်နၢ်ပၢၢ်လီၤတၢ်န့ၣ်, တၢ်ဂ့ၤလၢအဂီၢ်ဖးဒိၣ်လံ. အထံဖိကီၢ်ဖိခိးသးလၢထံချၢကီၢ်ချၢကီၢ်မိၢ်ပှၢ်တဘျုးဘ့ၣ်အပူၤ, အထံဖိကီၢ်ခိးသး, ထံလီၢ်ကီၢ်ပူၤစ့ၢ်ကီးခိးသးတဘျုးဒီဒူၣ်လီၤ. တလီၤမၢ်သုးက့တလီၤမၢ်နီတဘ့ၣ်ဒံးဘၣ်. အဃိန့ၣ်န့ၣ် ပထံလီၢ်ကီၢ်ပူၤန့ၣ် ကီၢ်သူလ့ၤပူၤသုးက့အိၣ်နွံဘ့ၣ်န့ၣ် ကီၢ်သူလ့ၤသုးက့လီၤ. ကီၢ်သူလ့ၤသုးက့အဃိန့ၣ် တလီၤမၢ်နီတဘ့ၣ်ဒံးဘၣ်. အဝဲကီၢ်ရ့ၣ်နွံဘ့ၣ်န့ၣ် တလီၤမၢ်, ထံဖိကီၢ်ဖိအိၣ်ခိးသးမ့ၢ်ဒီဒူၣ်ဒံး, ခိၣ်နၢ်န့ၣ် လၢညါအိၣ်လၢကီၢ်ပူၤလီၤ, ခဲအံၤအိၣ်လၢကီၢ်ချၢတနီၤဒံး, လိၣ်လၢပပာ်ဖှိၣ်တသ့, ပာ်ဖှိၣ်မ့ၢ်သ့ခဲအံၤန့ၣ် မ့ၢ်အီၤလၢသးနုာ်လီၤဖဲလဲၣ်ကွဲးလဲၣ်, နုာ်လီၤဖးကျိပိာ်, နုာ်လီၤဖးပူၤကျိပိာ်, နုာ်လီၤကီၢ်ကရံၣ်ကျိပိာ်, နုာ်လီၤလၢ တီအူကျိပိာ်, တီအူတၢ်သုးက့ခံ, နုာ်လီၤချၢၣ်လွံၢ်ထူၣ်ကျိပိာ်, တၢ်လဲၤနုာ်လီၤဖျီၣ် နုာ်လီၤကူၣ်နီၤလိၤ, နုာ်လီၤလၢမိၢ်ကီၢ်စဲၣ်ကျိပိာ်, ကျိပိာ်ခဲလၢာ်လီၤ. ပဘၣ်မၤအီၤဒ်န့ၣ်မး, တၢ်ပကဲခိၣ်ကဲနၢ်န့ၣ် ပဘၣ်ဆှါလံလၢ်, ပတဆှါလံလၢ်ဒီး ပဒုၣ်ဒါလံၣ်အီၣ်ပှၤဘၣ်ကီ, အဃိန့ၣ် ယဆိကမိၣ်ယဆှါဖးဒိၣ်ပှၤပိာ်မုၣ်ပှၤလံၣ်အီၣ်ယၤန့ၣ်တဂၤယဲၢ်ဂၤနၤ တသကျိၤဃီဃီ မဟါကလၢပှၤမၤဝဲခြီဝါန့ၣ် ပှၤလံၣ်အီၣ်ယၤန့ၣ်ဒီး လွံၢ်မၢခံပီၢ်ဒံးအီၤ အါလၢလၢ ယသးပှၢ်လံ ပသးသ့ဝါပှၤလံၣ်အီၣ်ယၤန့ၣ်ဒံးက ယခိၣ်ယနၢ်န့ၣ် ကဲအခိၣ်သးဃ့ဝါပှၤလံၣ်အီၣ်န့ၣ်ဒ်သိးယၤ ပယီၤပဒိၣ် မ့ၢ်အီၤလဲၣ် အသုးခိၣ်သုးနၢ် မ့ၢ်အီၤလဲၣ် လံၣ်အီၣ်န့ၣ်တဘျုးဂၤ အဃိန့ၣ်ဒ်န့ၣ်အသိးန့ၣ်ဒီး ဘၣ်တဘၣ်ဒ်သိးလီၤယၤ တကျိၤလီၤဒ်သိးယၤ မ့ၢ်ကျိၤဒ်သိးယၤဒီး ယဆိကမိၣ်မ့ၢ်ဆှါဒိၣ်ဂီၤယၤကဲဒီး မ့ၢ်အီၤလဲၣ်လံၣ်အီၣ်တနံၤဘၣ်မး မ့ၢ်အီၤလဲၣ်လံၣ်အီၣ်န့ၣ်န့ၣ် ယပဒိၣ်ပှၤကျါ ယကနၣ်တလီၤဆီလၢယၤဘၣ် ယဲဒၣ်ယတကျိၤ ယကဲလီၤထံဖိကီၢ်ဖိ စ့ၢ်ကီးလၢညါခီ ယဂံၢ်ယဘါဒီး ယလဲၤဝံကီၢ်ဟုစး ယလဲၤဝံကၢကီၢ်တၢ်လိၣ် ယလဲၤခိးကၢကီၢ်လံာ် ယဆှၢကၢကီၢ်တၢ်လိၣ်ဒိၣ်ထံး ဒီးယဟ့ၣ်ကီးတၢ်ခိတၢ်သွဲတစဲးတမှဲၤန့ၣ် ယမၤသ့န့ၣ် ယမၤကီးလၢယကျိာ်ယကလါဂ့ၤကတၢၢ်ကီးလီၤ. ဒီးအဝဲပူၤဒီးကဲခိၣ်ကဲနၢ် ယဆိကမိၣ်အဆှါဒိၣ်န့ၣ်ကီးယၤ မ့ၢ်အီၤလဲၣ်လံၣ်အီၣ်နံၤကလီၤဘျီတၢ်ကီ အဝဲန့ၣ် လွံၢ်ဆၢတဆၢနီၤ လဲၤဖးထီလံ မ့ၢ်ဘၣ်အီၤတဲဘၣ်ယီၤ ပဆဲးခဲလၢာ်ဒီး မၤဒီးတဆၢဒီး မၤဒီးတဆၢဒီး မၤတဆၢနီၤ ယဲၢ်ဆၢတဆၢန့ၣ် တဲဒၣ် ထဲသိးဒီးပထံၣ်ဘၣ်ဖးဘၣ်တ့ၢ် ပှၤနၢတၢ်ဘၣ်တ့ အတၢ်အိၣ် အတၢ်သိၣ်တၢ်သီ ပှၤနၢတၢ်ဘၣ်တ့အတၢ်သိၣ်တၢ်သီဒီး အတၢ်ဘျၢခဲအံၤန့ၣ် ဆူညါတခီ ပကထံၣ်ဘၣ် ပှၤနၢၤတၢ်ဘၣ်တ့သ့ၣ်တဖၣ်အတၢ်သိၣ်တၢ်သီ အတၢ်ဘျၢဂ့ၤန့ၢ်အံၤတက့ၢ် ဒိၣ်ဒိၣ်ကလဲာ်လီၤ. တၢ်တခါအံၤန့ၣ် ယဆဲးခီပညီကအံၤ ပှၤလၢနၢၤတၢ်ဘၣ်တ့, ပှၤလၢနၢၤတၢ်ဘၣ်တ့လၢအအိၣ်ပာ်န့ၣ် ခဲအံၤန့ၣ် ပှၤထုးထီၣ်ဝဲဒၣ်ကိးဝဲ technology အဆၢကတီၢ်, အဃိန့ၣ် လၢၢ်ဧိၤလ့ဧိၤသ့ၣ်တဖၣ်န့ၣ် ဒုးကဲထီၣ် strong ဝဲဒၣ်လၢ ကဒီသဒၢအသးန့ၣ် အိၣ်လၢကတီၢ်ကတီၢ်, တ့ထီၣ်ကါလၢနခးလၢကျိမးတမ့ၢ်အိၣ်, ပကထံၣ်ဘၣ်ဂ့ၤထီၣ်ဂ့ၤထီၣ်လီၤ. ဒ်သိးပမ့ၢ်ကွၢ်ခဲအံၤတၢ်ဒုးတၢ်ယၤန့ၣ် ပှၤလၢအနၢၤတၢ်ဘၣ်တ့န့ၣ် ဟးဃုဝဲတၢ်ဘၣ်တ့လၢ ဟီၣ်ခိၣ်ကပံာ်, ဟးဃုဝဲတၢ်ဘၣ်တ့လၢတၢ်မဲတၢ်မါ ဒ်သိးသ့ၣ်နၢမူ, သ့ၣ်နၢမူန့ၣ် အပှ့ၤဖးဒိၣ်, အဝဲဟိခးအထုးလၢ အပှ့ၤဖးဒိၣ်, တၢ်သ့ၣ်တဖၣ်န့ၣ် ဃုဝဲထံၣ်ဝဲ ပှၤနၢၤတၢ်ဘၣ်တ့ ဘျီန့ၣ် က့ၤစးဝဲဘျီန့ၣ် ဒုးကဲထီၣ်ဝဲဒၣ် တၢ်လၢအဒီသဒၢက့ၤအတၢ်အိၣ်မူ, တၢ်လၢအတြီဆၢအဒုၣ်အဒါ ဂ့ၤထီၣ်ဂ့ၤထီၣ်. အဃိန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ တၢ်စုကဝဲၤလၢပှၤတ့ပာ်လၢညါတၢ်ဒီသဒၢန့ၣ် ပှၤကဒုးကဲထီၣ်က့ၤလၢခံနီၢ်ကၠါအဃိန့ၣ် ပှၤဆီတလဲက့ၤအစဲး, ပှၤဆီလီၤက့ၤလၢအသီ, ပှၤဒုးကဲထီၣ် strong ထီၣ်က့ၤအီၤဒ်န့ၣ်အိၣ်တနီၤ ဒ်သိးတၢ်စုကဝဲၤမ့ၢ်ဂ့ၤ, စဲးအိၣ်ဖီအိၣ်မ့ၢ်ဂ့ၤ, ခဲကနံၣ်အံၤန့ၣ် ပှၤမၤထီၣ်ဝဲလၢအသီန့ၣ် ဂ့ၤထီၣ်ဂ့ၤထီၣ်ဂ့ၤထီၣ်ရုၢ်ရုၢ်လီၤ. ဒ်န့ၣ်အသိးန့ၣ်ဒီး တၢ်ဝဲန့ၣ်ယဲၢ်ထံၣ်တထံၣ်န့ၣ် ခဲအံၤန့ၣ် အိၣ်ဖျါလၢဝံတၢ်ကတိၤဖျါထီၣ်လီၤ. အဃိန့ၣ်န့ၣ် အဆၢကတီၢ်တုၤဃီၤန့ၣ်ဖျါထီၣ်, အဝဲ ဝံတၢ်ကတိၤနွံယဲၢ်ဆၢတဆၢန့ၣ်တဲဝဲဒၣ် အဃိန့ၣ် ဒ်န့ၣ်အသိးန့ၣ်ဒီး ပဝဲလၢ အမ့ၢ်ကညီဖိန့ၣ် ပဝံန့ၣ်တဲတၢ်ဘၣ်လီၤ, မ့ၢ်လီၤတီလီၤ. ဒ်န့ၣ်အသိးန့ၣ် ခဲအံၤန့ၣ် ပကထံၣ်ဘၣ် စထြီထီၣ်ကွ့ၢ်ကွ့ၢ်လီၤ. အဝဲအန့ၣ်ဂၤသ့န့ၣ် အန့ၣ်ဂၤသ့ဒံး, အန့ၣ်ဂၤဘၣ်န့ၣ် အန့ၣ်ဂၤဘၣ်ဒံး မၤဝဲဒၣ်ဒ် ဂ့ၤထီၣ်ရူၢ်ဒီး ပကထံၣ်အါထီၣ်အါထီၣ်လီၤ. ကဘီယူၤန့ၣ် ပှၤတ့ထီၣ်ဝဲန့ၣ် ပှၤတ့ထီၣ်ကျိချံလၢအလူၤကဘီယူၤ, ခဲအံၤန့ၣ် ပှၤတ့ထီၣ်ကဘီယူၤလၢဒီသဒၢကျိချံ အဃိန့ၣ်ဒီး ဂ့ၤထီၣ်ရူၢ်လီၤ. လၢညါန့ၣ် တၢ်ဒုးတၢတဘျီခံတဘျီန့ၣ် ပှၤခးသံၣ်ဖးကျိချံကျိသၣ် တနၢ်ဟူနၢ်စိၤဘၣ် ပှၤတဲဝဲဘၣ်. ဘၣ်ဆၣ်ခဲအံၤန့ၣ် ဆၢဘျီတတုၤဒံးဘၣ် ကျိချံပှၤခးသံၣ်ဖး ပှၤဆီလီၤဝဲဒၣ်ကျိချံအခးသံၣ်ဖး ကျိချံတကဘၢၣ်မဲာ်ချံအိၣ်ဒီး ပှၤဒုးပျဲအီၤလၢ ဒ်သိးပှၤမီကါန့ၣ် အလဲၤဘၣ် ပှၤမီကါ အဆီၣ်လီၤဝဲကိးလၢတၢ်မနုၤခါလဲၣ် အပျးန့ၣ်နကလဲၤပူၤ ကိးကါဒ်လဲၣ် GPS, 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 BGS လဲၣ် GPS, GPS ကိးကလၤဝါကျိာ်လီၤ. အဃိန့ၣ် ဒ်န့ၣ်အသိးန့ၣ်ဒီး အဝဲခဲအံၤန့ၣ် ပှၤကတ့ထီၣ် ကျိချံန့ၣ် ကတ့ဃုာ်ဒီး တၢ်သ့ၣ်တဖၣ်န့ၣ် အဝဲကွၢ်ဝဲန့ၣ် ပျးန့ၢ်ဝဲကျဲ မီဝဲဒ်သိးပှၤမီကါလီၤ. ဘၣ်မီကျိချံဒ်သိးပှၤမီကါလီၤ ခဲကိာ်န့ၣ် မၤဝဲန့ၣ် ပှၤမီ drone န့ၣ် မီဝဲဒၣ်ဒ်န့ၣ် အဃိန့ၣ် ခဲကိာ်ပှၤကမီကျိချံ မီကျိချံန့ၣ် မ့ၢ်တလိၤန့ၣ် ပှၤတရံးလိၤန့ၣ်အခိၣ်ဒ်သိးပှၤမီကါလီၤ. ကျဲမုၢ်ကံၢ်န့ၣ် အမီတရံးအခိၣ်, ကျဲမုၢ်လိၤန့ၣ် ပှၤလဲၤလိၤလိၤလီၤ. ကျိသၣ်လဲၤဟဲမ့ၢ်တတုၤဒံးလၢတၢ်ခးသံၣ်ဖးန့ၣ် ပှၤထီလီၤဃာ်န့ၣ် အ stop, stop ဃာ်သးခိးဝဲဒၣ်အခိၣ်ပန့ၣ် မၤဝဲသ့လီၤခဲကိာ်. အဃိန့ၣ် ဒ်န့ၣ်အသိးန့ၣ်ဒီး အခဲအံၤန့ၣ် ပကတဲဝံအတၢ်ကတိၤယဲၢ်ဆၢတဆၢနီၤ, တဆၢကတီၢ်လၢဖးထီလံနီၤ. အဝဲပကမၤကတၢၢ်က့ၤအဝဲတခါန့ၣ်လၢခဲမုၢ်ဆ့ၣ် ဒ်န့ၣ်အသိးဒီး လၢတဟါအံၤအဂီၢ်န့ၣ် ဖုဒုးသးပှၢ်လံ တမ့ၢ်ပှၤလၢ တဲာ်ထံဂာ်ကိးဘၣ်, တကျၢတခီဘၣ်, မ့မ့ၢ်လီၤလၢ ယသးပှၢ်န့ၣ် ခိၣ်နၢ်အိၣ်တနီၤ, ခိၣ်နၢ်န့ၣ်ခဲအံၤညါကန့ၣ်အိၣ်တနီၤ, ဒီးစထြီဂ့ၤဒိၣ်မး, တၢ်သူၣ်ဒူသးဒူတၢ်ဂံၢ်တၢ်ဘါန့ၣ်အိၣ်လၢပဒိၣ်ထီၣ်ဘးလီၤ. ပှၤဒ်သိးဖုဘီတကျိၤလၢ အဃိဒီးပခိၣ်ပနၢ်ခဲအံၤအသးပှၢ်ဒံးယၤ တၢ်မုာ်မၤသးအိၣ်ဒံးကတနီၤ, တၢ်ဒ်န့ၣ်အသိးန့ၣ်ဒီး ယက့ၤကွၢ်က့ၤဒီး ဝံတဲကးဝဲဒၣ်လၢ ပှၤဒိၣ်န့ၣ်ဂုာ်လိာ်ကးအလီၢ်, ပှၤဖှီၣ်န့ၣ်ဂုာ်လိာ်ကးအီၣ်, ဒီးတၢ်ခါဒီးအဘၣ်ကးလီၤ, ဒီးတၢ်သးပှၢ်လံဒီးမၤတကဲတၢ်မိၣ်မၤဒံးအသးအိၣ်ဘၣ်. ဒ်သိးခဲအံၤပပှၤကညီလၢထံဖိကီၢ်ဖိကမျၢၢ် တနီၤနီၤမိၢ်ပၢ်န့ၣ် အသးပှၢ်လံ အဖိလံတဲပၢ်ဧၢ မၤလၢတၢ်တဂ့ၤန့ၣ်သးပှၢ်လံ. ဒီးတၢ်ခူညီနုၢ်ဂၤဒီး တၢ်မူမၤဒံးကစၢ်တၢ်, ဒ်သိးကၠီမီၤဒ့မး ယကတဲဒီး ဖါတံၣ်ကၠီမီၤဒ့ဧၢ ဒီးနသးပှၢ်န့ၣ်ဒီးနအိၣ်တလၢာ်လၢၤဘၣ် နဖိနလံၤ နဖိဒိၣ်ကၢ်လံၤ, နမါမ့ၢ်တအိၣ်နာ်က့ နဖိမ့ၢ်တအိၣ်နာ် နဖိဒိၣ်ကၢ်လံၤအဲၣ်နၤကိးဂၤဒဲး, အဝဲတဲအါလါ တၢ်နအိၣ်တၢ်နဘၣ်မၤဒံးအတၢ်, တၢ်နမူဒံးနအိၣ်ဒံးတၢ်နဘၣ်မၤဒံးတၢ်တဲဒၣ် မ့ၢ်သိးပှၤပဲတံၢ်အီၣ်ကီၢ်စီၤအမဲရကၤအသးပှၢ်န့ၣ်ဘၣ် ပှၤတမၢလၢအမၤတၢ်, ပှၤကွၢ်ထွဲဒီးပှၤဒုးလၢာ်တထံ ပှၤဆူၣ်န့ၢ်တၢ်, အဝဲတမ့ၢ်ဒ်န့ၣ်, အဝဲဒၣ်တၢ်မၤတၢ်ပၢအသံ, ယကယၤအိၣ်ညါခီနံၤလီၤ, ယဟဲတုၤတယံာ်ယနၢ်ဟူအသံ, အဃိန့ၣ်ဒ်န့ၣ်အသိးန့ၣ်ဒီး ပဝဲပှၤကညီန့ၣ် ပခိၣ်ပနၢ်ခဲအံၤန့ၣ် ပှၤတဲလၢနသးပှၢ်လံ ဒီးမ့ၢ်အဖိလံၤမၤမး ဖိလံၤကူၣ်ဘၣ်ကူၣ်သ့အိၣ်ကလီမး, သးကမၤဒံးယၤဒၣ်, မ့ၢ်ယဲဒၣ် ပှၤမ့ၢ်မၤယသးခုဘၣ် ယသးပှၢ်ဒ်ယဖိယလံၤန့ၣ် ယအူန့ၢ်အကျ့ ယသးပှၢ်မ့ၢ်အီၤလၢယၤတဂ့ၤ ယအိၣ်ပှဲၤထီၣ်က့ၤ ယမုၢ်နံၤဒီး ယကိၣ်မုၢ်ခုၣ်အမီကိ ယတၢ်အိၣ်မူဒီကတီၢ်ဆါစံၣ်လီၤစ့ၢ်ကီးထံဘၣ်ကီးထံ ဟဲတုၤအမဲရကၤဘျီဒီး ပှၤဒုးအီၣ်ယၤပှၤသးပှၢ် တၢ်မၤစၢၤဒီးယကိၣ်ခိၣ်ဒိၣ်ဃီမီကိ တဲနာ်အီၤယဖိယလံၤ မ့ၢ်ယမၤလီၤယတ့ၢ် အဃိန့ၣ်ဒ်န့ၣ်အသိးန့ၣ်ဒီး အဝဲတဟါအံၤန့ၣ် ပဖုကတဲဝံၤသုလၢ အဝဲ ဝံအကလုၢ်ကထါ ဒီးဖုစံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲး ဒီးကနၣ်ကွၢ်, ကနၣ်ကွၢ်ဒီး သုကနၣ်မ့ၢ်လိၤဒီး တဲစံးဘျုးစံးဖှိၣ်အီၤဖု သုကနၣ်မ့ၢ်တလိၤဒီး သုမ့ၢ်ဒူဖုဒီးဖုအိၣ်ဃူဒိၣ်, ဖုဧၢ နသးပှၢ်တိတယူၤနကိာ်န့ၣ်ဒီး အိၣ်ဃူဒိၣ်န့ၣ် ဖုကအိၣ်ဃူဒိၣ်လီၤ. ဖုတဲနာ်က့ တမ့ၢ်ပှၤဟံၣ်လဲဖုနီတဂၤစံၣ်စံၣ် မ့ၢ်မ့ၢ်ဖုဆိကမိၣ်လၢ ဝံအကလုၢ်ကထါဒီး ဖိလံၤအါဂၤစံၣ်မံစံၣ်ဖျိဒီး တနီၤကျါဘၣ်တဘၣ်တထံၣ်ဘၣ်ဝဲ တီတဘၣ်အဃိဒီး အဲၣ်ဒိးတဲဘၣ်က့ၤကီးပဖိပလံၤပှၤကညီဒ်န့ၣ်လီၤ. ကလၢခံကတၢၢ် ဖုသးအိၣ်ဆၢဂ့ၤဆၢဝါဘၣ်က့ၤ ဖိလံၤပှၤဒိကနၣ်တၢ်ဖိကိးဂၤဒဲး လၢအဒိၣ်တဂၤဒီးပလၢအဆံးတဂၤ, မ်မုၢ်နံၤလၢခဲဆူညါ ပကဒိးကၠိဒိးကမီၤကလ့ယွၤ အကၠိကမီၤ ဒီးပကအိၣ်က့ၤဒီးပထံပကီၢ် ပတၢ်သဘျ့ ဒ်ပမ့ၢ်ပှၤတကလုာ်ဒီးပှၤကိးကလုာ်ဒဲးအိၣ်ဒီးကီၢ်အမံၤအသၣ်ဒီး ပဝဲပကီၢ်အမံၤအသၣ်ဒ်မ့ၢ်ဒၣ်ကီၢ်သူလ့ၤလီၤ. ခဲအံၤလၢခံကတၢၢ်ဒ်ယတဲအသိးန့ၣ်ဒီး ပကဘၣ်ကိးလၢကီၢ်သူလ့ၤ, ပကိးလၢအဂၤကီၢ်တဘၣ်ဘၣ်, ကိးလၢကီၢ်သူလ့ၤသကိးဒီး ကီၢ်သူလ့ၤတၢ်မ့ၢ်သဘျ့မ့ၢ်န့ၢ်န့ၣ် မ့ၢ်ဒၣ်ကညီဖိခဲလၢာ်အဂီၢ်လီၤ. ဒိၣ်တဂၤတလၢဆံးတဂၤန့ၣ်မ့ၢ်ဒၣ်အဂီၢ်လီၤ. အဃိဒီးပကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး, ပာ်ဖှိၣ်က့ၤပတၢ်အဲၣ်တၢ်ကွံ, ပာ်ဖှိၣ်က့ၤပတၢ်ဂံၢ်တၢ်ဘါ, ပာ်ဖှိၣ်က့ၤပတၢ်ဖံးတၢ်မၤ, မ့ၢ်သုအဲၣ်ဒိးဟ့ၣ်ဂံၢ်ဘါန့ၣ်လီၤ. ဃ့ကညးဘၣ်ခိၣ်နၢ် ကလၢဒိၣ်တဂၤပလၢဆံးတဂၤန့ၣ်လီၤ. မ်ယွၤတၢ်ထုက့ၤကလီကဒုးဘၣ်က့ၤ ပှၤကိးဂၤဒဲးဘၣ်တက့ၢ်မး. တၢ်ဘျုး တၢ်ဘျုးလီၤ. ပသီသ့ၣ်နီၤ ပကထံၣ်လိာ်က့ၤသးဆူညါတပကတီၢ်ဒီး ခဲမုၢ်ဆ့ၣ်ဟါဒီးနီၤ.